အလၢဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနံၤညါအံၤ လီၤဆီဒၣ်တၢ်ဆၢကတီၢ်နၣ်ရံၣ်ဖဲအပူၤကွံာ်တကၠိၢ်ဖိအံၤလီၤ. ဒီးလၢယိၤကီၢ်ဒီး Cambodia ကီၢ်ဆၢန့ၣ် တၢ်သဘံၣ်သဘုၣ်ကဲထီၣ် တမ့ၢ်လၢခးလိာ်သးဘၣ်. ဘၣ်ဆၣ်သနာ်က့ဒီး Cambodia ပှၤထံဖိကီၢ်ဖိသ့ၣ်တဖၣ်န့ၣ် မၤတၢထီၣ်တၢလီၤတၢ် ဒီးဒ်သိးဒီးသဝီနီၣ်ကၠါလါပူၤကွံာ်န့ၣ်လီၤ. ဖဲန့ၣ်န့ၣ်ဒီး အကဲဒုက္ခသည်တၢ်လီၢ်လၢညါ ပှၤတူၢ်လိာ်အသုဝဲ, ဘၣ်ဆၣ်သနာ်က့ဒီး ခးဘၣ်က့ၤတက့ၢ်လၢၤဘၣ်, ဆီလီၤဝဲဒၣ်အလီၢ်ကျဲဖဲန့ၣ်ဒီး ပပာ်ဝဲဒၣ်လၢကဲကစၢ်ထံကစၢ်ကီၢ်ဃီ, ဒီး Cambodia သုးသနာ်က့မၢန့ၢ်ဆီၣ်ခံအပှၤထံဖိကီၢ်ဖိသ့ၣ်တဖၣ်က့ၤ, အဃိသတးဒီးတၢ်ကီတၢ်ခဲကဲထီၣ်သးဒ်သိးဒီးနီၣ်ကၠါန့ၣ် တဘျုးတီၤညါ, ဒ်သိးဒီးတၢ်လီၢ်တတီၤအံၤစ့ၢ်ကီး ဒီး ပြဿနာ ထီၣ်ဝဲဒၣ် တၢ်ကစီၣ်ဒီးလီၤကံကဲလီၤ. တၢ်ကစီၣ်ခိၣ်တီန့ၣ် ကွဲးလီၤဝဲဒၣ်လၢ ทบ แจ้งเหตุการณ์มวลชนกัมพูชาชุมนุมประท้วงบริเวณบ้านหนองหญ้าแก้ว อำเภอโคกสูง จังหวัดสระแก้ว အဝဲန့ၣ် ယဟံးန့ၢ်ဝဲဒၣ်လၢ The Reporter အတၢ်ကစီၣ်, တဲဝဲဒၣ်လၢဘၣ်ဃးဒီး တၢ်ဂ့ၢ်တၢ်ကျိၤလၢပှၤ Cambodia ဖိသ့ၣ်တဖၣ် အဝဲ ပာ်ဖျါထီၣ်သးထီဒါဝဲဒၣ်ယိၤသုးသ့ၣ်တဖၣ်န့ၣ် တၢ်လီၢ်န့ၣ်ကဲထီၣ်ဝဲဒၣ်အသးလၢသဝီကိးဝဲဒၣ် บ้านหนองหญ้าแก้ว လၢ อำเภอโคกสูง လၢ สระแก้ว တကပၤ, တၢ်တခါန့ၣ်ဒ်ဆိကမိၣ်ကမ့ၢ်လၢသုးဟီၣ်ကဝီၤနီၣ်ဂံၢ်တၢအတၢ်လီၢ်, အဃိသတးဒီးန့ၣ် ဖဲန့ၣ်န့ၣ်ဒုး အဝဲဒၣ်ယိၤသုးပာ်ဖျါထီၣ်က့ၤဝဲဒၣ် ဘၣ်ဃးဒီးတၢ်ကဲထီၣ်သးလၢခံခီခံကပၤ လၢ Cambodia သဝီဖိဒီးယိၤသုး တၢ်ဘၣ်သဂၢၢ်လိာ်သးကဲထီၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တဲဝဲဖဲတနံၤညါ 17 9 2025 ကဘၣ်ဝဲဒၣ်ဖဲမုၢ်ဃ့လီၤ 3 နၣ်ရံၣ်အမံးနံး 40 တၢ်ကဲထီၣ်သးန့ၣ် မၤသးကကါအံၤ ယိၤသုးခိၣ်သုးခိၣ်ပာ်ဖျါထီၣ်ဝဲဒၣ် တဲဝဲဒၣ်လၢပှၤ Cambodia သ့ၣ်တဖၣ်န့ၣ် မၢဝဲဒၣ်ပှၤထံဖိကီၢ်ဖိန့ၣ် ကအိၣ်အဂၤ 200 ဟဲထီဒါဝဲဒၣ်ယိၤသုး, တဲဝဲဒၣ်ယိၤသုးသ့ၣ်တဖၣ်န့ၣ်ဒီး ဘၣ်ဖဲအသုဝဲလဲၤစၢလီၤဝဲဒၣ်ပျံၤထးဆူၣ် ဒ်သိးဒီး ပကတဲယၤလဲၣ် ပာ်ဖျါထီၣ်ဝဲဒၣ်လၢထံဆၢကီၢ်ဆၢ လီၤတံၢ်လီၤဆဲးမး ပာ်ပနီၣ်က့ၤဝဲဒၣ်လီၤတံၢ်လီၤဆဲးလၢန့ၣ်ပၤန့ၣ် Cambodia တၢ်, လၢအံၤတကပၤန့ၣ် ယတၢ်, ယိၤအတၢ်ကကါန့ၣ်မး အဃိသတးဒီးန့ၣ်ဒီး အပှၢ်ပှၤ Cambodia သ့ၣ်တဖၣ်န့ၣ် ဟဲဂဲၤကလံၣ်ပၣ်ကွံာ်ကိးပသူကိးပတီၤ ကၠီဒီးဝၣ်ဖးထီဒူၣ်န့ၣ် ဆဲးတရီကၠိယိၤန့ၣ် ဝၣ်ဖးထီန့ၣ် မၤဝဲဒၣ်န့ၣ် ကိးမံၤကိးက့န့ၣ် အဃိသတးဒီးန့ၣ် တဲဝဲဒၣ်ဖဲန့ၣ်န့ၣ်ဒီး တၢ်လီၢ်န့ၣ် ဒ်သိးဒီးယတဲမုၢ်ကီၢ်န့ၣ် သဝီန့ၣ်ကိးဝဲဒၣ် หนองหญ้าแก้ว อำเภอโคกสูง လၢ สระแก้ว ယိၤဒီး Cambodia အကီၢ်ဆၢတကပၤန့ၣ်လီၤ. လၢတၢ်ဂ့ၢ်တခါအံၤအဃိန့ၣ် ယိၤသုးတကပၤသနာ်က့ဒီး ဘၣ်ဒုးနၢ်ပၢၢ်က့ၤဝဲပှၤ Cambodia ထံဖိကီၢ်ဖိသ့ၣ်တဖၣ်န့ၣ် လၢပဟဲပာ်လီၤတၢ်ကကါအံၤန့ၣ် မ့ၢ်ဝဲဒၣ်ဒ်သိးဒီး တၢ်ကလုၢ်အသိး ဝံၤဘျီန့ၣ်ဒီး ဒ်သိးဒီးပကမၤလီၤတံၢ်က့ၤ တၢ်လီၢ်တၢ်ကျဲသ့ၣ်တဖၣ်အံၤအဆၢန့ၣ်လီၤ. ပှၤထဲန့ၣ်လီၤနၤ Cambodia ထံဖိကီၢ်ဖိသ့ၣ်တဖၣ်န့ၣ် ဂဲၤကလံၣ်ပၣ်ကွံာ်အသးတမုာ်ဘၣ်, အသးတမုာ်နီတစဲးဘၣ် ဂဲၤဆၢထၢၣ်သူတၢ်ကတိၤဆူၣ်ဆူၣ်ကိၤကိၤ ဒူယိၤသုး ဆိၣ်ယိၤသုး ဃါယိၤသုး ကွံာ်ဝဲဒၣ်ဒီးလၢကွံာ်ဝဲဒၣ်ဒီး မတၤဒုးလဲၣ်သ့ၣ်ညါဘၣ် ကယဲၢ်မ့ၢ်တၢ်လၢအိၣ်ဖဲန့ၣ်န့ၣ်ဒီး သ့ၣ်ကုာ်ဒီးဝၣ်ကုာ်ကယၢ်ပာ် ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဘၣ်ဝဲဒၣ်ဖဲမုၢ်ဃ့လီၤ 4 နၣ်ရံၣ်အမံးနံး 20 ဖဲအပူၤကွံာ်တယံာ်တမီၢ်ဘၣ်အံၤ လၢယိၤတကပၤန့ၣ်ဒုး ကနၣ်ဝဲတၢ်တခါတၢ်မိၣ်တလိၤလၢၤဘၣ်. ဘၣ်မနုၤအဃိသတးလဲၣ် လၢန့ၣ်တပၤန့ၣ် တီၣ်ထီၣ်လံ ဒူထီၣ်လံ ဆဲးတရီယိၤသုး ဒီးသ့ၣ်ကုာ်ဒီးဝၣ်ကျီကွံာ်ဝဲ ပာ်ဖျါထီၣ်အတၢ်ထီဒါမျိုးမျိုးလီၤ. လၢတၢ်ဂ့ၢ်အဃိသတးဒီးန့ၣ် ယိၤသုးသ့ၣ်တဖၣ်န့ၣ်ဒီး လၢယိၤတကပၤ ဘၣ်သူဝဲဒၣ် gas လၢအဝဲအခုၣ်လၢမၤလီၤပှၤမဲာ်ထံသ့ၣ်တဖၣ် တနၢၤဘၣ် တနၢၤဘၣ်ဝံၤဘျီန့ၣ်ဒီး လၢခံန့ၣ်ဒီး ဘၣ်သူက့ၤဝဲဒၣ်အကျိချံလၢအကဲ rubber သ့ၣ်တဖၣ်န့ၣ် ခးထံၣ်ဃီန့ၣ် တလီၤဆီလၢပှၤခးန့ၣ် လၢချံကွၢ်ဘၣ်တၢ်တလူၢ်န့ၣ် ဘၣ်သူဝဲဒၣ်တၢ်ပီးတၢ်လီသ့ၣ်တဖၣ်န့ၣ် ဒ်သိးဒီး ပကတဲတ့ၢ်မးလၢအဝဲ Cambodia ထံဖိကီၢ်ဖိသ့ၣ်တဖၣ်န့ၣ်ဒီး ကမၤကၠီကၠိယံၤထီၣ်က့ၤ ဒီးယိၤသုးဖဲအဖံးတၢ်မၤတၢ်အဆၢကတီၢ်န့ၣ်လီၤ. အဃိသတးဒီးန့ၣ် တဲဝဲ ส่งผลให้กลุ่มผู้ชุมนุมและเจ้าหน้าที่ควบคุมฝูงชนถอยห่างออกจากแนวปะทะ เนื่องจากผลของแก๊สน้ำตา ဖဲန့ၣ်အခါန့ၣ်ဒုးတဲဝဲဒၣ်လၢ Cambodia နာ်က့ဒီး ဘၣ်ဂုၤက့ၤခံ ယိၤတကပၤဒီးဘၣ်ဂုၤက့ၤခံက့ၤ ဟဲသးခီဖျိလၢ gas လၢဘၣ်တၢ်သူဝဲဒၣ်သ့ၣ်တဖၣ်န့ၣ်ဒီး ခုၣ်လံလူ လၢ Cambodia ဒီးအမဲာ်ထံလီၤလီၤ လၢယိၤကီၢ်တကပၤဒီးမဲာ်ထံလီၤလီၤက့ၤ အဝဲနၢဘၣ်ဝဲဒၣ် gas အခုၣ်သ့ၣ်တဖၣ်န့ၣ် အန့ၣ်ဖဲမုၢ်ဃ့လီၤ 4 နၣ်ရံၣ်အမံးနံး 20 ဒီးဖဲမုၢ်ဃ့လီၤ 5 နၣ်ရံၣ် ဖဲအပူၤကွံာ်န့ၣ် တကတၢၢ်ဒံးဘၣ် တဲဝဲဒၣ် ယိၤတၢ်ကစီၣ်ကွဲးဝဲ ฝ่ายไทยยังคงดำเนินการเสริมแนวความมั่นคงตามแนวชายแดน ယိၤသုးတကပၤသနာ်က့ ဘၣ်ဟဲဆှၢအါထီၣ်ဝဲဒၣ် အသုးသ့ၣ်တဖၣ်လၢကဟဲကွၢ်ဝဲဒၣ်တၢ်ဖဲထံဆၢကီၢ်ဆၢ โดยวางแนวลวดหนามเพิ่มเติม ကၢလီၤဝဲဒၣ်ပျံၤထးသ့ၣ်တဖၣ်န့ၣ်ရုၢ်ရုၢ်လီၤ และใช้ยางรถประกอบ သူစ့ၢ်ကီးဝဲဒၣ်ဒီး မ်တကါခီၣ်ပာ်လီၢ်လံၤသ့ၣ်တဖၣ်န့ၣ် ကါခီၣ်ပာ်လီၢ်လံၤစၢလီၤဝဲဒၣ်ဝံၤဘျီန့ၣ်ဒီး စၢလိာ်ဝဲဒၣ်ဒီး အဝဲပျံၤထးဆှုၣ်ဒ်သိးလၢ ပှၤ Cambodia သ့ၣ်တဖၣ်သုတဟဲခီဃီၤလၢအံၤတကပၤ တဂ့ၤအဂီၢ်န့ၣ် ဝံၤဘျီန့ၣ်ဒီး တဲဝဲဒၣ် รวมถึงควบคุมการประท้วงโดยใช้แก๊สน้ำตากระสุนยาง သူစ့ၢ်ကီးဝဲဒၣ်ဒီး gas လၢအဒုးလီၤမဲာ်ထံ ဒီးကျိချံလၢအကဲဝဲဒၣ် rubber သ့ၣ်တဖၣ် และเครื่อง LRAD တၢ်ပီးတၢ်လီတခါကိးဝဲဒၣ်စဲး LRAD တၢ်တခါန့ၣ် ယတယာ်တဘၣ်ဘၣ် မ့ၢ်အကဲမတၤဒ်လဲၣ်. အဃိသတးဒီးန့ၣ် တဲဝဲဒၣ် ขณะที่ฝ่ายกัมพูชาเริ่มถอยออกจากพื้นที่ လၢ Cambodia တကပၤသနာ်က့ ဘၣ်ဂုၤကဒါက့ၤအခံ တကးဒံးဘၣ် တဲဝဲဒၣ်ဃါကၠိဝဲဒၣ်ယိၤသုးသ့ၣ်တဖၣ်န့ၣ် ကွ့ကွ့လီၤ. ဂုၤခီခီဃါခီခီ รวมทั้งมีการใช้ความรุนแรงโดยการขว้างปาท่อนไม้ ကွံာ်ဝဲဒၣ်သ့ၣ်ကုာ်ဝၣ်ကုာ်ဆူယိၤသုးတကပၤ ကွံာ်ဝဲဒၣ်ဒီးလၢဒီး တၢ်လၢအိၣ်ဒီးအီၤသ့ၣ်တဖၣ် ခးယိၤသုးဒီးချံၣ်ကွးသ့ၣ်တဖၣ်စ့ၢ်ကီးတဲဝဲဒၣ်. ဒီးလၢအကတၢၢ်န့ၣ် တဲဝဲဒၣ်လၢခီဖျိတၢ်ဂ့ၢ်တခါအံၤန့ၣ်ဒီး ပှၤဘၣ်မူဘၣ်ဒါလၢယိၤတကပၤသနာ်က့ ဘၣ်ဒိဘၣ်ထံးဒီး Cambodia ချံၣ်ကွးတဘျုးဂၤညါစ့ၢ်ကီးန့ၣ်လီၤ. အဃိသတးဒီးန့ၣ် တၢ်အိၣ်သးတဲဝဲဒၣ် ပကလူၤကွၢ်ဘၣ်ဘူးဘူးတံၢ်တံၢ်တက့ၢ်. တၢ်ဂီၤမူတခါအံၤထံၣ်လၢ Cambodia သနာ်က့ဒိဃာ်ဝဲဒၣ်ဖဲ ယိၤသုးခးသုဝဲသ့ၣ်တဖၣ်ဒီး gas ဒီးအဝဲဒၣ်ကျိချံ rubber သ့ၣ်တဖၣ်စ့ၢ်ကီး ကအုတဘျုးဂၤက့ၤတုၤ သွံၣ်လီၤပှီၤယုာ်ဟုးဖၢ အဝဲထူၣ်ဖျိဒုထူၣ်ဖျိဘၣ်မး တၢ်မ့ၢ်တၢ်ခီ ပကတဲတ့ၢ်မးလၢပူၤလီၢ်ပူၤကျဲဘ့ၣ်ဘျုးကုဘျုးဒီးကျိချံ အဝဲ rubber တဘျုးဂၤညါလီၤ. အဃိသတးဒီးန့ၣ်ဒီး တူၢ်ဘၣ်ဝဲဒၣ်နၤတချုးပၣ်ဒီးသီဘုၣ်ပၣ်ဒီးသီခါကယၢ်ပာ် အဟဲကိးဃါယိၤသုးသ့ၣ်တဖၣ်အံၤန့ၣ် အဃိသတးဒီး ဒ်ဆိကမိၣ်တၢ်မ့ၢ်မၤသးယါဖ့ၣ်ဆၢဖ့ၣ်ဆၢလီၤဒီး နကွၢ်ဒီးမုာ် အဝဲဒၣ်သုးဟီၣ်ကဝီၤနီၣ်ဂံၢ် 1 နီၤ ဒ်သိးဒီးယတဲ မ့မ့ၢ်နီၣ်ဂံၢ် 2 ဒုးဘၣ်တဘၣ်ပှၤယါအီၤလံအသ့ၣ်ညါဘၣ် အအံၤနီၣ်ဂံၢ် 1 သုးဟီၣ်ကဝီၤနီၣ်ဂံၢ် 1 အဃိသတးဒီးန့ၣ်ဒီး ဘၣ်ခိးကွၢ်ကဒါက့ၤလၢ ယိၤသုးခိၣ်သုးနၢ်တကပၤ မ့ၢ်က control တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်အံၤကကလဲၣ် ပကဘၣ်အိၣ်ခိးကွၢ်ကဒီးန့ၣ်လီၤ. ယဆိကမိၣ်တၢ်မ့ၢ်မၤသးကကဒီး Cambodia ပှၤထံဖိကီၢ်ဖိ တမ့ၢ်လၢအသုဝဲသ့ၣ်တဖၣ်န့ၣ် ကအိၣ်ဃူအိၣ်ဃဲၤဘၣ် ပှၤသ့ၣ်တဖၣ်အံၤ ပှၤအသးတလိၤနီတဂၤဘၣ် တဲညီလိၤလိၤ. အဃိသတးဒီးန့ၣ် ဘၣ်အိၣ်ခိးကွၢ်တၢ်ကဲထီၣ်သးသ့ၣ်တဖၣ် လၢတၢ်ပာ်သူၣ်ပာ်သးလီၤ. မ့ၢ်ကလဲၤထီၣ်ဧါ မ့ၢ်ကစှၤလီၤဘၣ်ဒီး ပတဲတသ့ဘၣ်. ပာ်ဖျါဒုးသ့ၣ်ညါဆိပာ်စၢၤဒီးမူသကိးသ့ၣ်တဖၣ်ထဲအံၤလီၤ. တၢ်ဘျုး ကွၢ်ကွၢ်နမူသကိးသ့ၣ်တဖၣ်တၢ်မူတနီၤနီၤ, ယကဒိးန့ၢ်သုကဲလီၤ မ့ၢ်ခီပံၤဒုးခဲကိာ်ဝဲကကမၣ်ပှၤတၢ်သိၣ်တၢ်သီမးနီၤ, မၤတဘၣ်လၢၤဘၣ်. ညါကဝံၤယိၤသုးတၢ်တီယိၤသုးလၢသ့ၣ်ကုဝၣ်ကျီၢ်န့ၣ်, ပှၤယါအီၤလံန့ၣ်. အအံၤသနာ်က့လၢအဂၤတခါ, တမ့ၣ်အူဖျၢၣ်ဒီး ကပြုၢ်လီၤဘၢတၢ်ဖဲန့ၣ် ခီကးဘၢဆိကတုၤဒၣ်, စံၣ်ကိးပသူန့ၣ်ဧါ, အအံၤန့ၣ် တၢ်ဂီၤမူသ့ၣ်တဖၣ်ဟဲလၢ Cambodia လီၤနီၤ, Cambodia ဒိဝဲဒၣ်လီၤအံၤ, စံၣ်လံစံၣ်လံန့ၣ်. ပှၤခးသုဝဲလံတဲထါ ထါထါဝဲ. ခုၣ်လံလူၢ်န့ၣ်န့ၣ် ခုၣ်လံလူၢ်လီၤ. မ့ၢ်တဲညါတၢ်လၢပှၤဒိတၢ်ဂီၤမူတဂၤ, ပှၤလီၤမူဝဲအိၣ်ကိးဃါကၠိတၢ်တၢ်လီၤ ကစၢ်လဲၤတဘူၣ်ဘၣ်. တၢ်ဝဲဒၣ်ဟဲအိၣ်ပှၤတၢ်လီၢ်ဒီး ပှၤမၢက့ၤတက့ၤလၢၤဘၣ် တၢ်ပှၤဖးတကျိၤပျံၤပှၤညါ. န့ၣ်ပၢ်ဒီးသီဘူၣ်သီခါန့ၣ်လၢပှၤကျါန့ၣ်, ထဲဘၣ်စၢၤလီၤဖုဝဲဖိသ့ၣ်.